friend နီၤ, အရၣ်နကလဲၤဟးလၢနီၢ်တကူယၤတဲ, အလဲၤ, မ့ၢ်အီၤတသ့ၣ်ညါနီတစဲးဒီး အမနိၣ်ဝဲချ့နီၤ, ယနိၣ်ဝဲချ့နီၤကွၢ်, ယကါလီၤလၢဝဲ, ယဒ်လံဝံၤလံ, ယ, လၢကိၣ်ရံသနီၤ, ဟဲတုၤလၢနိၣ်ဝဲချ့, တနံၤညါ, ပကလဲၤဟးလိာ်ကွဲလီၤဒိကမီၤနီၤ, လဲၤမ့ၢ်တုၤပကအီၣ်ဒၣ်ပကပျံၤဘၣ်သုနီၤ, ပနိၣ်ဝဲလၢကံဒါ, အဝဲဒၣ်သူမွဲကျိပနိၣ်ဝဲယ့ၣ်, နာ်က့တၢ်အိၣ်မူဖျဲၣ်လၢပဆိကမိၣ် ပဘၣ်တ့အတီၢ်လီၤလၢ YouTube မ့ၢ်နီၤ, မ့ၢ်, ပှၤဒီးလဲၤဒီး subscribe ယ့ၣ် ဒီးပကဟဲအီၣ်မူဘီဒိၣ်ဖိတၢ်အီၣ်မ့ၢ်နီၤ. Happy birthday to you. Happy birthday to you. Happy birthday, happy birthday, happy birthday to you. May God bless. ပကအီၣ်ကိၣ်ခံးလီၤ, ပကအီၣ်ကိၣ်ခံးလီၤ, ပကအီၣ်ကိၣ်ခံးလီၤ. ကထဲလံလီၤနီၢ်ဒု happy birthday မး ဆံးကးတ့ၢ်ယၤတ့ၢ်သီလီၤ.